တဂီၤညါအံၤန့ၣ် ကတဲပၠး ဘၣ်ဃးတၢ်ကစီၣ်လီၤ. ဘၣ်ဃးတၢ်ကစီၣ်ဒီးတဲပၠးတၢ်ကစီၣ်, တၢ်ဂ့ၢ်ကီခဲခဲအံၤတခါအံၤန့ၣ် ဘၣ်ဃးလၢ ကတဲတခါဆိကတၢၢ်တခါအံၤန့ၣ် ကတဲဘၣ်ဃးလၢအံၣ်စရ့လးတၢ်ဂ့ၢ်နီၤ. အံၣ်စရ့လးဒီးပလးစတါတၢ်ဂ့ၢ်ခဲအံၤန့ၣ် ပှၤကွဲးဝဲဒၣ် article ပှၤကွဲးဝဲဒၣ်တၢ်ဂ့ၢ်တဂၤ ဘၣ်ဃးလၢအံၣ်စရ့လးန့ၣ်, အံၣ်စရ့လးန့ၣ် အကွဲးဝဲဒၣ်န့ၣ် ဒ်လဲၣ်န့ၣ် ခီဖျိလၢအံၣ်စရ့လးလဲၤခးဝဲဒၣ် ပှၤပလးစတါတဝီညါအံၤန့ၣ် ပှၤမ့ၢ်ကွၢ်လၢ တၢ်ပတဲမးလၢပှၤမ့ၢ်ကွၢ်လၢတၢ်သိၣ်တၢ်သီလၢတၢ်ဘျၢလၢ ထံကီၢ်တဘ့ၣ်တဘ့ၣ်ပာ်လီၤဝဲဒ်သိးလၢ ကလုာ်ဂ့ၢ်ဝီခွဲးယာ်တၢ်ဘျၢသ့ၣ်တဖၣ်န့ၣ် အဝဲဒၣ် အကဲထီၣ်ဝဲတၢ်တခါလၢခါဆူညါအဂီၢ်န့ၣ် တဲဝဲဒၣ်လၢ တၢ်ကမၤပိာ်ထွဲဝဲဒၣ်ဘၣ်ဃးလၢ ပှၤကလုာ်ဂ့ၢ်ဝီတၢ်ခွဲးတၢ်ယာ်အဂီၢ်န့ၣ်ကီမး တဲဝဲဒၣ်မ့ၢ်ဝဲလၢ အဝဲ ခီဖျိလၢ အံၣ်စရ့လးလဲၤခးပှၤပလးစတါတဝီညါအခီမီန့ၣ် ပှၤလၢအဘၣ်တူၢ်ဘၣ်တၢ်န့ၣ် အမျးကယၤ 90 ဃၣ်ဃၣ်န့ၣ် အမ့ၢ်ဒၣ်ပှၤကမျၢၢ်လီၤမး ကမျၢၢ်ထံဖိကီၢ်ဖိသ့ၣ်တဖၣ်လီၤမး တဲဝဲဒၣ်. ဒီးအံၣ်စရ့လးသ့ၣ်တဖၣ်န့ၣ် လဲၤခးပှၤပလးစတါန့ၣ်ဒီး ခီမီန့ၣ် အတကနၣ်ဝဲတၢ်သိၣ်တၢ်သီနီတမံၤဘၣ်မး. ဒီးဘၣ်ဃးလၢတၢ်ဂ့ၢ်ဝဲအဖီခိၣ်ဟီဒ်န့ၣ် ပှၤလၢအကွဲးတၢ်ကစီၣ်တဂၤအံၤခီန့ၣ် တဲဝဲဒၣ်ခီဖျိလၢအံၣ်စရ့လးမၤတၢ်ဒ်အဃိန့ၣ်ဒီး လၢခါဆူညါန့ၣ် လၢတၢ်ကဘှါရှဲဝဲဒၣ်တၢ်ဂ့ၢ်ကီယၤသိးလၢတၢ်မၤသံမၤဝီတၢ်ကစှၤလီၤဂီၢ်န့ၣ် တမ့ၢ်တၢ်လၢအညီဘၣ်မး တဲဝဲဒၣ်. အဝဲဒၣ်ကွဲးဝဲတၢ်ဂ့ၢ်ဖဲ ပှၤကွဲးတၢ်တဂၤမံၤလၢ Zone Trimble မးနီၤ Zone Trimble ကွဲးတၢ်တဂၤအံၤန့ၣ် အဝဲဒၣ်ကွဲးဝဲဒ်န့ၣ်မး ကွဲးဝဲဒၣ်လၢ ခီမီ British အခိၣ်အနၢ်တနီၤနီၤန့ၣ် တတူၢ်လိာ်လီၤဝဲဒၣ်အံၣ်စရ့လးတၢ်မၤသ့ၣ်တဖၣ်ဘၣ်ခီမီ အဝဲဒၣ်အဲၣ်ဒိးတဲဝဲဒၣ်လၢ အကွဲးဝဲဖဲဒိဟ့ၣ်ဝဲဒိလၢလီၢ်ခံကတၢၢ်န့ၣ် ခီမီအမဲရကၤန့ၣ် အဝဲတဲလၢဟးတဲဒၣ်ဒ်ဒ်န့ၣ် ဘၣ်ဆၣ်သနာ်က့န့ၣ် ဟ့ၣ်ဝဲဒိယၤသိးလၢ ပှၤ ဒ်သိးအမဲရကၤမး အမဲရကၤန့ၣ် လဲၤခးဝဲဒၣ်တၢ်ယၤသိးလၢ အဝဲဒၣ် Afghanistan ဆၢကတီၢ်န့ၣ် အခီမီန့ၣ် အမဲရကၤန့ၣ် လဲၤခးတၢ်ဒီးမၤသံဝဲဒၣ် အဝဲဒၣ်ဘၣ်ဝဲဒၣ် ထံဖိကီၢ်ဖိကမျၢၢ်မး ဒ်သိးဘၣ်ဒီးပၣ်ဃုာ်ဒီးဖိဒံဖိသၣ်သ့ၣ်တဖၣ်လီၤ. ဒီးပှၤသုးဖိလၢခးတၢ်သ့ၣ်တဖၣ်နာ်က့န့ၣ် တၢ်တဟ့ၣ်တၢ်ကမၣ်နီတမံၤဘၣ် ကွဲးဒၣ်ဖဲန့ၣ် အဝဲန့ၣ်လၢ အခီမီပှၤတဟ့ၣ်တၢ်ကမၣ်နီတမံၤဒီး အဝဲတဲဒၣ်လၢ အဲၣ်ဒိးတဲဝဲဒၣ်လၢ ခီဖျိတၢ်ဂ့ၢ်ဒ်တကလုာ်လၢခါဆူညါန့ၣ် လၢတၢ်ဒုးတၢ်ယၤအပျီပူၤန့ၣ် တၢ်မၤသံမၤဝီမ့ၢ်အါထီၣ်ဘၣ်ဆၣ်သနာ်က့န့ၣ် တၢ်တဲအီၤလၢ ပတဲမးလၢ ပှၤတၢ်ကတဲအီၤလၢတၢ်ခံန့ၣ်အရ့န့ၣ် ကီဒိၣ်မးမး တဲဝဲဒၣ်. ခီမီလီၤဆီဒၣ်တၢ်လၢ အခဲခဲန့ၣ် အံၣ်စရ့လးန့ၣ် အံၣ်စရ့လးန့ၣ် အဝဲမ့ၢ်မၤဝဲတၢ်ဒ်ဒ်ခါဆူညါန့ၣ် တဲဝဲဒၣ်လၢ ထံဂၤကီၢ်ဂၤ ခီမီထံဂၤကီၢ်ဂၤလၢအကွၢ်တမုာ်ဂၤသ့ၣ်တဖၣ်န့ၣ် ကအါထီၣ်မး အဲၣ်ဒိးတဲဝဲဒၣ်မးနီၤ. အဃိန့ၣ်ဒီး အဝဲတဲဝဲဒၣ်ကဲဝဲတၢ်ဂ့ၢ်ကီတခါလၢ ဟါနၤတချုးညါမး. အဃိန့ၣ် ယသးယတဲမုၢ်ကီၢ်ခါန့ၣ် ကတိၤနီၣ်ကဲဒီး ကတိၤနီၣ်ဒ်သိးပှၤကွၢ်ကဖျါဝဲမးနီၤ. အဃိန့ၣ်ဒီး ကတိၤလၢအဂီၢ်လီၤ. ထံဂၤကွဲးယသးလၢ No US troop will be punished for deadly Kabul strike. အဝဲန့ၣ် ပှၤလဲၤခးလီၤဝဲ Kabul ဆၢကတီၢ်န့ၣ် ပှၤဒူဖိတဝီဖိသံ ဖိဒံဖိသၣ်သံဘၣ်ဆၣ်သနာ်က့န့ၣ် ပှၤတပာ်ကဒ့ၣ်ပာ်ကမၣ်ပှၤသုးဖိနီတဂၤဘၣ်. တၢ်ဒ်ဒ်ကလုာ်န့ၣ် ခါဆူညါန့ၣ် အဝဲတဲဝဲဒၣ်ခီမီ အံၣ်စရ့လးခီဖျိလၢအဝဲမၤနၢၤအီၣ်ဃီယၤန့ၣ် not only will win Israel this war မးနီၤ. တၢ်ဒုးခါဒီးအဝဲတဲဝဲဒၣ် တဘၣ်ဆိကမိၣ်ထဲလၢ ခီမီအံၣ်စရ့လးန့ၣ် ကနၢၤတၢ်ဒုးတဂ့ၤမး တဲဝဲဒၣ် not only will Israel ခီမီ will Israel win this war နီၤ. တဘၣ်ဆိကမိၣ်လၢအံၣ်စရ့လးန့ၣ် အကနၢၤတၢ်ဒုးဝဲဘၣ်. လၢခါဆူညါန့ၣ် အံၣ်စရ့လးန့ၣ် ကဒုးအိၣ်ထီၣ်ဝဲဒၣ် ခီမီန့ၣ် authority ခီမီပှၤဘၣ်စံးဒီးမၤလၢဃာ်လၢအဝဲဒၣ် urban warfare ဘၣ်ဃးလၢတၢ်ဒုးတၢ်ယၤလၢဝ့ၢ်ပူၤသ့ၣ်တဖၣ်န့ၣ်မး တဲဝဲဒၣ်နီၤ. ကဲထီၣ်တၢ်ကီတၢ်ခဲမ့ၢ်လီၤန့ၣ် all the country will turn into Israel in the future မးနီၤ to learn how to fight a war in 21st century ခီမီန့ၣ် ခီဖျိလၢအံၣ်စရ့လးမၤတၢ်ဒ်အဃိန့ၣ်ဒီး ခါဆူညါတၢ်ဒုးယၤမ့ၢ်ကဲန့ၣ် ပှၤထံဂၤကီၢ်ဂၤန့ၣ် ကတဲလီၤ ကွၢ်မးအံၣ်စရ့လးန့ၣ် မၤဝဲယါန့ၣ်ယါန့ၣ် ပှၤသံဒီဒူၣ်ဒီထၢ ပှၤပျၢ်စးဝဲသံ ဒီဒူၣ်ဒီထၢနၤ မတဂၤမးတဟံးန့ၢ်ရ့ဘၣ် မတဂၤမးတတဲအါဒၣ်ဘၣ်န့ၣ် အဃိန့ၣ် တၢ်သ့ၣ်တဖၣ်ခါဆူညါန့ၣ် တၢ်မၤသံမၤဝီမ့ၢ်အါထီၣ်န့ၣ် ပှၤကဟ့ၣ်ဝဲဒိတဲာ် ခီမီဘၣ်မး တဲဝဲဒၣ်န့ၣ် ခီမီ အံၣ်စရ့လးမၤလဲၣ်ကိး မၤသံပှၤဒူဖိတဝီဖိခးတၢ်သ့ၣ်တဖၣ်န့ၣ် ခီမီတၢ်ဒုးတၢ်ယၤပျီပူၤန့ၣ် အဝဲတယွ့ဘၣ် ဒူဖိတဝီဖိဧါ အဝဲဒၣ်ပှၤကဲဝဲသုးအဝဲတယွ့ဘၣ်မး အဃိန့ၣ် အဝဲန့ၣ် အဝဲကဲဝဲတၢ်ကီတၢ်ခဲလၢခါဆူညါအဂီၢ်လၢပှၤကွဲးလံာ်တဂၤအဂီၢ်မးဒီး အဝဲဒၣ်တဲဝဲ အဝဲလၢဘၣ်ဃးလၢအကွဲးလံာ်တဂၤ ဘၣ်ဃးလၢ British နီၤ တၢ်ခိၣ်န့ၣ် British န့ၣ် တဲဝဲဒၣ် အမ့ၢ်အိၣ်မူဒီးအံၣ်စရ့လးဒီး အဝဲမ့ၢ်မၤဒ်န့ၣ် တဘၣ်ပျဲလၢအံၣ်စရ့လးန့ၣ် ကသိၣ်လိဝဲဒၣ်ပှၤ British ဖိဘၣ်မးနီၤ အဝဲဒၣ်ခီမီန့ၣ် အလီၤအဝဲလၢဝဲဘံန့ၣ် အခီမီန့ၣ် မ့ၢ်မၤဝဲဒၣ် မ့ၢ်အိၣ်ဃူဝဲအံၣ်စရ့လးတံၢ်တံၢ်ဒီး မ့ၢ်မၤတံၢ်တံၢ်န့ၣ် ခီမီပှၤ British ဖဲန့ၣ် ခါဆူညါန့ၣ် အတၢ်အိၣ်မူန့ၣ် ကဖုၣ်လီၤ တဲဝဲဒၣ်, ဒီးတၢ်အိၣ်မူသ့ၣ်တဖၣ်ဒီး ကဘၣ်ဘၣ်သီအါထီၣ် တဲဝဲဒၣ်မ့ၢ်နီၤ. တဲဝဲ more brutish and short because of it မ့ၢ်ခီမီန့ၣ် အဲၣ်ဒိးတဲလၢခါဆူညါန့ၣ် တၢ်ဒုးတၢ်ယၤ တၢ်မၤသံမၤဝီ တၢ်ဒ်ဒ်ကလုာ်န့ၣ် ကအါထီၣ်လီၤမ့ၢ် အဲၣ်ဒိးတဲခီမီ. အဃိန့ၣ်ဒီး လၢတၢ်ဂ့ၢ်အံၤန့ၣ် အဖီခိၣ်န့ၣ် ပမ့ၢ်ကွၢ်လၢ အံၣ်စရ့လးတၢ်ဂ့ၢ်န့ၣ်ဒီး နမ့ၢ်ဖးကွၢ်လၢတၢ်ကစီၣ်န့ၣ် အံၣ်စရ့လးန့ၣ် အံၣ်စရ့လးဒီး Palestine တၢ်ဂ့ၢ်န့ၣ် အကဲတၢ်ဂ့ၢ်လၢဖးကီညါ, ဘၣ်မနုၤလဲၣ် တမ့ၢ်တၢ်ဂ့ၢ်လၢအညီဘၣ်. အဃိန့ၣ် ယကပျးသုဟီၣ်ခိၣ်ဝဲလၢတစဲး အံၣ်စရ့လးဒီး Palestine န့ၣ် တၢ်ဂ့ၢ်န့ၣ် ကီလီၤ ဘၣ်မနုၤလဲၣ် အဝဲဒၣ် ပှၤလၢ key player ပှၤလၢကဲတီခိၣ်ရိၣ်မဲသ့ၣ်တဖၣ်န့ၣ် ခဲခဲန့ၣ် အံၣ်စရ့လးန့ၣ် အိၣ်ဝဲဒၣ်ဖဲဖဲအံၤမ့ၢ်ဧါနီၤ. အံၣ်စရ့လးတၢ်ဒုး Gaza န့ၣ် အိၣ်ဖဲတၢ်နၢၣ်ထံးဝဲ တၢ်ဒုးကဲထီၣ်ဝဲတၢ်တကွဲးန့ၣ် ပှၤလၢအတီခိၣ်ရိၣ်မဲဝဲလၢတၢ်ဒုးတၢ်ယၤသ့ၣ်တဖၣ်အံၤန့ၣ် လီၤဆီဒၣ်တၢ်လၢ ပှၤလၢ Gaza န့ၣ် အိၣ်ဝဲဒၣ်ဖဲအံၤ, Gaza န့ၣ် အိၣ်ဝဲဒၣ်ဖဲအံၤ. ပှၤလၢတီခိၣ်ရိၣ်မဲဝဲဒၣ် တၢ်ဒုးတၢ်ယၤလၢလီၤဆီဒၣ်လၢ Gaza တပၤန့ၣ် အတအိၣ် Gaza ပူၤဘၣ်, အအိၣ်လူၤထံအကီၢ်အဆၢကလးတၢ်လီၤ. ဘျီဒီးပှၤလၢအဘၣ်တူၢ်တၢ်န့ၣ် အိၣ်ဒၣ်ကမျၢၢ်လီၤ. အဝဲပှၤလၢအတီခိၣ်ရိၣ်မဲဝဲဒၣ် ဒီး Gaza ပှၤတီခိၣ်ရိၣ်မဲဒၣ်န့ၣ် အိၣ်လၢ Saudi Arabia လဲၤအိၣ်လူၤန့ၣ်န့ၣ် လဲၤအိၣ်လၢ Jordan တနီၤ အိၣ်လၢ Jordan တနီၤ အိၣ်လၢ Saudi Arabia, Saudi Arabia နီၢ်ကလဲၤ ဖးယံာ်ကံ အအိၣ်လၢ Saudi Arabia န့ၣ်, အိၣ်လၢ Saudi Arabia ဝ့ၢ်ခိၣ်အံၤန့ၣ် ပှၤလၢ control ဝဲဒၣ် Gaza သ့ၣ်တဖၣ်အံၤန့ၣ် အိၣ်ဝဲဒၣ်လၢအံၤန့ၣ် အခီ ယကပျးသုလၢကဲ ပျးလၢသု အဝဲန့ၣ် Gaza န့ၣ် အိၣ်လၢတၢ်နၢၣ်ထံးလၢအံၤန့ၣ်, Gaza, Gaza န့ၣ် အိၣ်လၢအံၤန့ၣ် မ့ၢ်ဧါ. ပှၤလၢအတီခိၣ်ရိၣ်မဲဝဲဒၣ် Gaza န့ၣ် အိၣ်လၢ Saudi Arabia လၢအံၤန့ၣ်, အဝဲန့ၣ် အဝဲ control ဝဲဒၣ်တၢ်လၢအံၤန့ၣ် control ကၠိဝဲဒၣ်လၢအံၤ, ပှၤလၢသံဝဲလၢတၢ်ဒုးပျီပူၤဖဲန့ၣ် အိၣ်မနုၤလၢ အိၣ်ပှၤဒူဖိတဝီဖိဒီးသုးမုၢ်သံၣ်ဘိသ့ၣ်တဖၣ်န့ၣ်, သုးခိၣ်ဒီးအံၣ်စရ့လးမၤသံဝဲတဘျုးဂၤလံဒီး ထံဖိကီၢ်ဖိဒီးသံဖးအါလံ. နာ်က့ပှၤလၢတီခိၣ်ရိၣ်မဲသ့ၣ်တဖၣ်န့ၣ် အိၣ်ဝဲဒၣ်လၢ Saudi Arabia တနီၤ, အိၣ်စ့ၢ်ကီးဝဲဒၣ်လၢမတၤဒုလီၤ အိၣ်ဝဲဒၣ်လၢ Qatar န့ၣ်တနီၤယ့. အဃိန့ၣ် ပှၤလၢတီခိၣ်ရိၣ်မဲဒၣ်သ့ၣ်တဖၣ် လီၤဆီဒၣ်တၢ်လၢတၢ်ဒုးတၢ်ယၤတခါဂ့ၤတခါအံၤန့ၣ်, ပှၤလၢတီခိၣ်ရိၣ်မဲ ပှၤလၢဟ့ၣ်တၢ်ကလုၢ်သ့ၣ်တဖၣ်န့ၣ် အတသံဘၣ်အံၤတဲသု. ပှၤလၢသံတၢ်န့ၣ် ပသံဒၣ်ပှၤသုးဖိဒီးပှၤမုၢ်ဆ့ၣ်မုၢ်ဂီၤ ပှၤဒူဖိတဝီဖိန့ၣ်လီၤ. ပှၤလၢတီခိၣ်ရိၣ်မဲသ့ၣ်တဖၣ်န့ၣ် အိၣ်ကၢကလၢာ်ဘီကဒၢ အဝဲန့ၣ်ဒီး အိၣ်လၢ Qatar န့ၣ် တနီၤနီၤ အိၣ်လၢ Qatar န့ၣ် order လီၤတၢ်ကလုၢ် ဟဲခးခီမၤခီ, အဝဲန့ၣ် အိၣ်လၢန့ၣ်, အိၣ်လၢ Qatar န့ၣ် ဟ့ၣ်လီၤတၢ်ကလုၢ်လၢ Gaza န့ၣ် ဟဲ ဆဲးတံၢ်တံၢ်ဟီ ဘၣ်နီတမံၤဘၣ် အံၣ်စရ့လးန့ၣ် ယါတံၢ်တံၢ်, လၢအံၣ်စရ့လးဟီဒုဒီး လဲၤယၤဝဲဒၣ် တုၤမ့ၢ်ပှၤမ့ၢ်ခးသး အံၣ်စရ့လးဟီဒု ကိၢ်လူၤဝဲဒီး ဝဲယါပှၤဒူၣ်တံၢ်တံၢ်န့ၣ်, အဃိန့ၣ် ပှၤလၢဘၣ်တူၢ်တၢ်ဒီး အိၣ်ထံဖိကီၢ်ဖိကမျၢၢ်ဒီးသုးဖိသ့ၣ်တဖၣ်န့ၣ်, သုးဖိသ့ၣ်တဖၣ်ဒီး အိၣ်ဝဲဒၣ်တနီၤနီၤဒီး အိၣ်စ့ၢ်ကီးဝဲဒၣ်လၢ တနီၤနီၤဒီး အိၣ်စ့ၢ်ကီးဝဲဒၣ်လၢ Iran, Iran ဒီးတအိၣ်အါလဲၣ်ကိးဘၣ် ဘၣ်လၢအဝဲ Palestine ဖှဲး အဝဲဒၣ် ပှၤ Hamas Palestine ဖှဲးန့ၣ် အိၣ်အါဝဲဒၣ်လၢ အအိၣ်ဝဲဒၣ်လၢအါလၢ အမ့ၢ်အိၣ်လၢ Iran ဒီး အိၣ်ဒီးအိၣ်မး Iran န့ၣ် အိၣ်န့ၣ် အိၣ်ပူၤဂၤပူၤဂၤ တီခိၣ်ရိၣ်မဲန့ၣ် က့အိၣ်ဝဲဒၣ်လၢ အိၣ်ဝဲဒၣ်လၢ ခီကမၤလီၤအံၣ်စဲးတၢ်လဲၣ်လၢ သုကွၢ်ဖျါ ခီမီန့ၣ် ပှၤတီခိၣ်ရိၣ်မဲဒၣ်လၢတၢ်ဒုးတၢ်ယၤလၢဘၣ်ဃးလၢ Gaza တၢ်ဒုးန့ၣ် အအိၣ်ဝဲန့ၣ် မ့ၢ်တဲဒၣ်ကတိၤလၢလၢန့ၣ် အအိၣ်ဝဲလၢအံၤလီၤ. အအိၣ်ဝဲဒၣ်န့ၣ်လၢ Iran န့ၣ်အိၣ်တနီၤယ့ၤ, ဒီးလၢ Qatar န့ၣ်အိၣ်ယ့ၤ, ဒီးလၢ Saudi Arabia န့ၣ်အိၣ်ယ့ၤဖဲ တဲလဲၣ် အဝဲ Saudi Arabia ကီၢ်မးနီၤ. အဃိန့ၣ်ဒီး ကဲဒၣ်တၢ်ကီတၢ်ခဲ ဖးဒိၣ်မးနီၤ လၢ အဝဲဒၣ်တၢ်ဒုးတၢ်ယၤန့ၣ် ကဃဲၣ်လီၤအဂီၢ်န့ၣ်မ့ၢ်လဲၣ် ပှၤလၢတီခိၣ်ရိၣ်မဲသ့ၣ်တဖၣ်အံၤန့ၣ် အိၣ်ဒၣ်တၢ်ကၢတလၢဘီကဒၢ တၢ်တသံယဲဒၣ် အတလဲၤလၢတၢ်ဒုးပျီပူၤဝဲမ့ၢ်ဧါ အတသံဘၣ်အဃိန့ၣ်ဒီး နမၤတဘၣ် အိၣ်ဒၣ်တၢ်လၢ ပှၤသံတၢ်တၢ်လၢပှၤအိၣ်လၢတၢ်ဒုးပျီပူၤဒီး ပှၤအိၣ်လၢဒူဖိတဝီဖိသံလၢဝဲလဲၤလိာ် အဃိန့ၣ်ဒီး ကဲဝဲတၢ်ဂ့ၢ်ကီဖးဒိၣ်တခါ အနီၢ်ကီၢ်န့ၣ် အံၣ်စရ့လးဒီး အကဲဝဲထံကီၢ်တဘ့ၣ်လၢနမ့ၢ်မၤလိလၢတၢ်စံၣ်စိၤတဲစိၤန့ၣ် အကဲဝဲထံကီၢ်တဘ့ၣ်လၢဘၣ်ဃးလၢမၤသံမုၢ်မၤသံဘျၣ်တၢ်န့ၣ် ကနးလီၤမး ဘၣ်ဃးလၢတၢ်မၤသံမုၢ်မၤသံဘျၣ်န့ၣ် ဟီၣ်ခိၣ်ချၢန့ၣ် ပှၤလၢအကချုးဝဲဒၣ် အကလူၤထီၣ်ဝဲအံၣ်စရ့လးန့ၣ် တချုးဘၣ်. ဘၣ်ဆၣ်သနာ်က့န့ၣ် ဘၣ်ဃးလၢ Hamas အတၢ်ဂ့ၢ်န့ၣ် အံၣ်စရ့လးန့ၣ် ကမၤသံမုၢ်မၤသံဘျၣ်ဝဲဒၣ် Hamas သ့ၣ်တဖၣ်ခိၣ်နၢ်န့ၣ် မၤတညီနီတစဲးဘၣ်ဖးကီညါ. အဃိန့ၣ် ကဲဝဲတၢ်ဂ့ၢ်ကီတခါ ဘၣ်ဃးလၢအံၣ်စရ့လးတၢ်ဂ့ၢ်ကီဝဲဒီး အံၣ်စရ့လးခီန့ၣ် အဝဲမၤအီၤန့ၣ် ဘၣ် လဲၤသးလၢအဝဲမၤတၢ်န့ၣ် ဘၣ်လၢကမျၢၢ်ထံဖိကီၢ်ဖိလီၤ ပှၤလၢအတီခိၣ်ရိၣ်မဲသ့ၣ်တဖၣ်န့ၣ် အိၣ်ကၢတလၢအဃိဒီး ခဲခဲန့ၣ် ဟီၣ်ခိၣ်ချၢနီတဘ့ၣ်န့ၣ် ထံကီၢ်အါဘ့ၣ်န့ၣ် တအိၣ်ဃူအီၤဘၣ်မး ထံကီၢ်လီၤဆီဒၣ်တၢ်လၢထံကီၢ်အါဘ့ၣ်တအိၣ်ဃူအီၤဘၣ်. ခီမီထံၣ်ဝဲလၢမၤတၢ်န့ၣ် တလၢဝံထူၣ်ကွဲးနီၣ်မးန့ၣ် အဝဲန့ၣ်ဘၣ်ဃးလၢအံၣ်စရ့လးဒီး ပှၤ Palestine တၢ်ဂ့ၢ်ကီ အဝဲန့ၣ်က့ၤကဒါကီးလၢပှၤကညီတၢ်ဂ့ၢ်ကီဒီး က့ၤကဒါလၢပှၤကညီတၢ်ဂ့ၢ်ကီတထံၣ်ဒီးန့ၣ် ပှၤကညီတၢ်ဂ့ၢ်ကီန့ၣ် လီၤဆီဒၣ်လၢကီၢ်ပယီၤတၢ်ဂ့ၢ်ခဲ ကီၢ်ပယီၤတၢ်ဂ့ၢ်န့ၣ် ဘၣ်ဃးလၢကီၢ်ကိးဘ့ၣ်ဒဲးန့ၣ် အိၣ်ဝဲဒၣ်ဒီးကိးဝဲ UN envoy န့ၣ် ယကဲဒၣ်ဒီး ကဲဝဲဒၣ်ခၢၣ်စးတဂၤလၢကီၢ်ပယီၤအဂီၢ်ယါန့ၣ်မး လၢ UN န့ၣ် ပှၤပာ်လီၤဝဲဃုထၢထီၣ်ထီၣ်မုၢ်န့ၣ် ဃုထၢထီၣ်ဝဲဒၣ် ပှၤခၢၣ်စးတဂၤတဂၤလၢအဝဲထံကီၢ်တဘ့ၣ်တဘ့ၣ်အဖီခိၣ်မး ဒီးလၢအပူၤကွံာ်န့ၣ် ပမ့ၢ်ဖးပှၤလၢကဲဝဲဒၣ်ကီၢ်ပယီၤ အခၢၣ်စးလၢ UN တဂၤန့ၣ် ဟးထီၣ်ဂီၤမး ဟးထီၣ်ဂီၤဒီး ခဲခဲန့ၣ် ဘၣ်တၢ်ဃုထၢၣ်က့ၤလၢအသီ ဒီးကဲဝဲဒၣ်ပှၤ Australia တဲဝဲဒၣ် Australia ဝဲဒၣ် ex foreign prime minister အဝဲန့ၣ်ကဲဝဲဒၣ်လၢ ဘၣ်ဃးလၢထံဂုၤကီၢ်ဂၤ ပှၤ Australia ပှၤထံဂုၤကီၢ်ဂၤကိတိာ်ခိၣ်ကျၢၢ်တဂၤန့ၣ် အဝဲကဲထီၣ်က့ၤဝဲဒၣ် UN Myanmar envoy မး အဝဲမၤကဲခၢၣ်စးလၢကီၢ်ပယီၤအဂီၢ်မး ခဲလၢ တၢ်ဂ့ၢ်မ့ၢ်ကဲသးလၢကီၢ်ပယီၤအဂီၢ်န့ၣ် အဝဲကဘၣ်ရဲၣ်ကျဲၤဝဲဒၣ် အဝဲကဘၣ်တဲသကိးဒၣ် အဝဲကဘၣ်ဘှါရှဲဝဲဒၣ်လၢခီမီ အဝဲကဲဝဲတီခိၣ်ရိၣ်မဲတဂၤမးနီၤ အဝဲန့ၣ်တခါမးနီၤ အဝဲန့ၣ်တခါ အဝဲန့ၣ်တခါမးနီၤ အဃိန့ၣ်ဒီးတၢ်ဂ့ၢ်န့ၣ်မ့ၢ်ဖးကဒီးလၢအသီတခါအီၤဒ်န့ၣ် ဘျါဖဲ ပယီၤနာ်က့န့ၣ် ခဲခဲအီၤဒ်န့ၣ် လၢပမ့ၢ်ကွၢ်လၢတၢ် ပမ့ၢ်ကွၢ်ဝဲဒၣ်လၢ ဖဲတၢ်ပတုာ်တၢ်ခးဆၢကတီၢ် ဖဲ NCA ဆၢကတီၢ် စးလၢ 2010 န့ၣ် စးလၢ 2010 တုၤလၢ 2020 န့ၣ် ပမ့ၢ်တဲဒၣ်နံၣ် 10 တီၢ်ပူၤန့ၣ် ပယီၤနာ်က့န့ၣ် ဟ့ၣ်ဝဲခွဲးလၢ တရူးန့ၣ် ခဲမၤဝဲဒၣ် ခဲမၤမုၢ်ကျိၤဝဲၤကွာ်လၢကီၢ်ပယီၤကီၢ်န့ၣ် ဟ့ၣ်ဝဲခွဲးဒီး sign ဝဲဒၣ်တၢ်အၢၣ်လီၤဒီဒူၣ်လီၤ. ဒ်သိးလၢ အဝဲဒၣ် BRR မ့ၢ်ဂ့ၤမးနီၤ အဝဲဒၣ် အဝဲန့ၣ်တၢ်သ့ၣ်တဖၣ်ဒီး တရူးခဲခဲဒီး အဝဲဒီးပယီၤကီၢ်ပယီၤသုးပဒိၣ်ဒီး အိၣ်ဖှိၣ်တဲသကိးဝဲဒ်သိးလၢ အတၢ်မၤမုၢ်ကျိၤဝဲၤကွာ်သ့ၣ်တဖၣ်န့ၣ် အကျိၤအကျဲသ့ၣ်တဖၣ်န့ၣ် သုတဘၣ်ဒိတဂ့ၤမးနီၤ ဒီး တမ့ၢ်ထဲလၢလၢ BRI ဘၣ် BRI န့ၣ် မ့ၢ်ကွၢ်ဃဲၤန့ၣ် ခီမီန့ၣ် တၢ်အၢၣ်လီၤဝဲန့ၣ် ပှၤမၤဖဲဆၢကတီၢ်ဒီး ဖဲပှဲၤလဲၣ် ဖဲတၢ်ပတုာ်တၢ်ခးဒီး ပှၤမၤစံးကတီၢ် ပထံၣ်အသိးလၢ KNU နာ်က့န့ၣ် sign ဝဲဒၣ်တၢ်အၢၣ်လီၤတဘျုးခါညါန့ၣ်လီၤ လၢပှၤကျါန့ၣ်ပာ် မ့ၢ်အဝဲလဲၤ sign ဝဲဒၣ်ဒ်န့ၣ် အကဲဝဲ အဝဲကဲဝဲပှၤအုၣ်ကီၤဒၣ်မ့ၢ်ဆဲးလၢကစၢ် ဒ်သိးလၢပှၤတရူးကတ့ထီၣ်ဝဲဒၣ်ထံတမၢလၢဃိၣ်လီၤကျိသ့ၣ်တဖၣ်န့ၣ်ဒီး လၢအပူၤကွံာ်န့ၣ် နမ့ၢ်ဖးဝဲဒၣ်ဂ့ၢ်တၢ်ကျိၤန့ၣ် တၢ်ဒိၣ်မူ sign လီၤဝဲဘၣ်ဃးလၢ တၢ်ပျဲတ့ထီၣ်ဝဲထံတမၢသ့ၣ်တဖၣ်န့ၣ်ပာ် ဒီးယသးလၢပထံၣ်ဘၣ်ခဲခဲယသးလၢ KK ဖးမ့ၢ်ဂ့ၤ ဒီးဖးတဘျုးခါမး တၢ် ပတဲလဲၤမုၢ်ကျိၤဝဲၤကွာ်တဘျုးခါလၢ KNU န့ၣ် ပာ်ဂၢၢ်ပာ်ဂီၢ်ဒီး ဘၣ်ဃးလၢပတဲလၢဖဲန့ၣ်ဆၢကတီၢ်န့ၣ် ခီဖျိလၢပှၤမၤတၢ်ပတုာ်တၢ်ခးဆၢကတီၢ်ဒီး ပယီၤန့ၣ်မၤဝဲဒၣ်မုၢ်ကျိၤဝဲၤကွာ် ပျဲနုာ်ဝဲဒၣ်ထံဂၤကီၢ်ဂၤဘၣ် ဟဲနုာ်မနုၤမးတၢ် ဟဲနုာ်မၤဝဲဒၣ်တၢ်မုၢ်ကျိၤဝဲၤကွာ်မး ဒ်သိးလၢတဝဲ seaport မ့ၢ်ဂ့ၤမးနီၤ အဖဲဖဲန့ၣ်ဒီးပှၤပာ်ဝဲဒီဒူၣ်ဒီထၢညါမး အဃိန့ၣ်ဒီးလၢ တၢ်ဂ့ၢ်ဝဲတခါအီၤဒ်န့ၣ် ပယီၤဒ်န့ၣ် တအဲၣ်ဒိးဝဲဒၣ်လၢ ခီမီမၤဝဲတၢ်အၢၣ်လီၤဒီးပယီၤ ကိးဝဲဒၣ်လၢ ကိးဝဲဒၣ်လၢတၢ်ကတိၤတဖျၢၣ်လၢကိးဝဲထီ တရူးကိးဝဲဒၣ်လၢ အကိးန့ၢ်ဝဲမံၤလၢ Belt and Roads Belt and Roads ဝဲန့ၣ် အဝဲ initiative မးနီၤ BRI န့ၣ် အဝဲန့ၣ် တအဲၣ်ဒိးဝဲလၢအခးဂီၤမး ကဆဲးလဲၤမၤဝဲလီၤ. အဃိန့ၣ်ဒီးလၢတၢ်ဂ့ၢ်ကဲသးလၢတၢ်ဒုးတၢ်ယၤလၢကီၢ်ပယီၤပူၤခဲအံၤဒီး အကဲထီၣ်ဝဲတၢ်ကီတၢ်ခဲလၢတရူးအဂီၢ်လၢ Belt and Roads အဝဲ initiative အခီမီန့ၣ် အကတ့ဝဲကျဲတဘိန့ၣ် ဒ်သိးခးပာ်မး ခးပာ်ဒီးကျဲမး ခီမီန့ၣ် ခီမီတၢ်ကတိၤ Belt and Road န့ၣ် တၢ်ကတိၤဖျၢၣ်ပတီၢ်ဖးထီညါ အဒိန့ၣ် ခီမီန့ၣ် အကဲကဲဝဲကျဲဖးဒိၣ်တဘိနာ်က့ဒ်သိး နာ်က့တဘျီဃီန့ၣ် အကဲဒ်သိးခးပာ်လၢနကၢတံၢ်ယီၢ်ဒ့ဒီး ခီမီတၢ်လၢ်န့ၣ်ကမၤလီၤ ကၢတံၢ်လၢယီၢ်ဒ့နီၤ ကဆဲးမၤအီၤတၢ်မၤဝဲယဲလီၤ. ခီမီတအဲၣ်ဒိးလၢခးကဝီၤဘၣ်ဒီး အဝဲလၢတၢ်အိၣ်ဖှိၣ်ပူၤန့ၣ်ဒီး ပယီၤဒီး ပယီၤသုးပဒိၣ်ဒီးတရူးန့ၣ် တဲသကိးဝဲ ခီဖျိလၢတၢ်ဂ့ၢ်ကီကဲထီၣ်သးလၢ လီၤဆီဒၣ်လၢရခၢၣ်တပၤန့ၣ်ဒီး ရခၢၣ်တပၤန့ၣ် တၢ်ဒုးဖးဆူၣ်ဒီးရခၢၣ်သ့ၣ်တဖၣ်န့ၣ် ကျဲးစၢးဟံးန့ၢ်တၢ်လီၢ်တၢ်ကျဲအိၣ်ဒီဒူၣ်လီၤအဃိန့ၣ် ကဲထီၣ်တၢ်ဂ့ၢ်ကီလၢ ပယီၤသုးပဒိၣ်အဂီၢ်ယဲမး ခီမီန့ၣ် အဒိ ပယီၤသုးပဒိၣ်အီၤန့ၣ် အဝဲဒၣ် ဟံးဝဲတၢ်လီၢ်သ့ၣ်တဖၣ်မ့ၢ်လီၤဝဲလၢရခၢၣ်စုပူၤဒီး ကဲထီၣ်ဝဲတၢ်ဂ့ၢ်ကီလၢပယီၤသုးပဒိၣ်အဂီၢ်ဒီး အဝဲန့ၣ် အကဲဝဲဒၣ် မ့ၢ်အကမၤဝဲယါလဲၣ်ဒုးတဲတဘၣ်ဘၣ်. မ့ၢ်ဘၣ်သ့ၣ်သ့ၣ်တရူးအီၤဒုးန့ၣ် ကမၤသကိးတၢ်ဒီးရခၢၣ်အဂီၢ်ဒုးတဲတဘၣ်ဘၣ်. အဝဲကွဲးဝဲဒၣ်ဘၣ်ဃးဒီးလၢ ခီမီန့ၣ်ကွဲးဝဲဒၣ်လၢ မ့မ့ၢ်လၢရခၢၣ်တၢ်လီၢ်ဒုး တရူးဒုး အဝဲဒၣ်ရခၢၣ်ဒုးကဟံးက့ၤဝဲလၢန့ၢ်မးမးလီၤအဃိန့ၣ်ဒီး ကဲဝဲတၢ်ဂ့ၢ်ကီတခါမးနီၤ. အဝဲန့ၣ်ဘၣ်ဃးလၢတရူး အဝဲတရူးဒီးအဝဲဒၣ်ပယီၤသုးဘၢၣ်စၢၤဒီးရခၢၣ်ဘၢၣ်စၢၤမးနီၤ. ဒီးပမ့ၢ်က့ၤကွၢ်ကဒါက့ၤဒီးလၢပှၤကညီတၢ်လီၢ်တခီပၤအံၤဒီး ဝဲဒၣ်ပှၤကညီတၢ်လီၢ်ဒုးန့ၣ် နမ့ၢ်ကွၢ်ခဲခဲခီဒုးန့ၣ် တၢ်ဒုးတအိၣ် တၢ်ဒုးအိၣ်က့ၤနာ်က့ဘၣ်န့ၣ် ပမ့ၢ်ကွၢ်လၢပှၤကညီတၢ်လီၢ်တပၤအီၤဒုးန့ၣ် အကဘၣ်ဝဲဒၣ်တရူးအတၢ်မၤကျဲကိးလၢ Belt and Road န့ၣ် အတဘၣ်လဲၢ်ခိၣ်ဘၣ်. ပတဲလဲၣ် အတမ့ၢ်လၢအမ့ၢ် point မးမး. ခဲခဲတၢ်ဒုးပမ့ၢ်သ့ၣ်ညါန့ၣ် တၢ်ဒုးဒုးအိၣ်ဝးဝး မ့ၢ်နာ်က့န့ၣ် တၢ်ဒုးလၢ အမံၤဒိၣ်သၣ်ဒိၣ်လၢတၢ်ဒုးလၢအမံၤဒိၣ်သၣ်ဒိၣ်မး တဲလၢတၢ်ဒုးလၢခဲခဲန့ၣ်လၢ ပှၤတၢ်ဒုးဖးဆူၣ်ခါအံၤ အိၣ်ဝဲဒၣ်သ့ၣ်ကၢ်လီၤ သ့ၣ်ဃးကၢ်လီၤဖဲတတီၤမးနီၤ. သ့ၣ်ဃးကၢ်လီၤဒီး ပမ့ၢ်ကွၢ်လၢတၢ်ကစီၣ်ခီဒုန့ၣ် ပမ့ၢ်ကွၢ်လၢတၢ်ကစီၣ်န့ၣ် သ့ၣ်ဃာ်တကၢ်လီၤန့ၣ်ခီဖဲအိၣ်ဖဲမး သ့ၣ်ခါနံၤနီၤဖဲ, ဒီးသ့ၣ်ခါနံၤနီၤန့ၣ် အကဲဝဲ, သ့ၣ်ခါနံၤနီၤန့ၣ် အကဲစ့ၢ်ကီးဝဲဒၣ် မ့ၢ်တဲတၢ်ကတိၤလၢန့ၣ် သ့ၣ်ခါနံၤနီၤ အကဲဝဲဒၣ်ဝ့ၢ်တဖျၢၣ်က့လီၤ. ဝ့ၢ်တဖျၢၣ်လၢ အဝဲဝ့ၢ်တဖျၢၣ်လၢ အဝဲဒၣ်ဖးဒိၣ်ညါက့မး သ့ၣ်ခါနံၤနီၤ နမ့ၢ်ကွၢ်အံၤဒီး သ့ၣ်ခါနံၤနီၤဖဲ, ဒီးအခိၣ်ဃၢၤန့ၣ်အိၣ်ဝဲဒၣ်ဒီး ပယီၤသုးတၢ်လီၢ်သ့ၣ်တဖၣ်အိၣ်မး အဃိန့ၣ် ပှၤလဲၤထီၣ်တၢ်ဒုးမးန့ၣ် သုကနၢ်ဟူလီၤ သ့ၣ်ခါနံၤနီၤ, သ့ၣ်ခါနံၤနီၤတၢ်လီၢ်န့ၣ်, ဒီးပမ့ၢ်ကွၢ်န့ၣ် အဝဲဒၣ်ကဲဝဲတၢ်လီၢ်တခါလၢ တၢ်ဒုးတၢ်ယၤလီၢ်မးခဲအံၤန့ၣ် အဝဲဒၣ်တၢ်ဒုးတၢ်ယၤလီၢ်သ့ၣ်ခါနံၤနီၤမးနီၤ. ခဲကဲအီၤဒုန့ၣ် ပမ့ၢ်တဲတၢ်ကတိၤလၢအလၢာ်အီၤဒုန့ၣ် အဝဲန့ၣ်တီၤဒီး တၢ်လီၢ်လၢပှၤကညီဖိလဲၤထီၣ်ကဒီးဝဲတတီၤအီၤဒုန့ၣ် လဲၤထီၣ်ကဒီးဝဲတတီၤလၢပူၤကွံာ်မၤကီၢ်တတီၤန့ၣ် လၢဖၣ်ပူၣ်မးနီၤ. ဖၣ်ပူၣ်န့ၣ် တၢ်လဲၤထီၣ်အီၤ ဒီးဖၣ်ပူၣ်ဒုန့ၣ် န့ၢ်တုၤလဲၣ်န့ၢ်တုၤလီၤဒု ဒုတဲဝဲဒၣ်လၢန့ၢ်ဝဲဒုန့ၢ်ဝဲတက့တခီလံယ့ၢ်မး ဖၣ်ပူၣ်န့ၣ်, နန့ၢ်ဝဲလၢာ်တလၢာ်ဒု ဝဲတသ့ၣ်ညါလီၤတံၢ်လီၤဆဲးဘၣ်န့ၣ် မ့ၢ်ဟးလၢတၢ်ကစီၣ်ပူၤဒု တဲဝဲလၢန့ၢ်ဖးအါညါလံမး ဖၣ်ပူၣ်ဝ့ၢ်, ဖၣ်ပူၣ်ဝ့ၢ်ဖဲဖဲအံၤ, ဖၣ်ပူၣ်ဝ့ၢ်ဝဲ ဖၣ်ပူၣ်ဝ့ၢ်ဖဲဖဲအံၤ, အဝဲဖၣ်ပူၣ်ဝ့ၢ်မး လဲၤထီၣ်ဖၣ်ပူၣ်တၢ်လီၢ်, ဒီးပယီၤကီၢ်အီၤဒုန့ၣ် ပယီၤသုးအီၤဒုန့ၣ် တဲလၢပူၤကွံာ်လီၤ. ပယီၤသုးန့ၣ် ပယီၤသုးန့ၣ် သဝီကိးဖျၢၣ်ဒဲးဃၣ်ဃၣ် မ့တမ့ၢ်ဘၣ်ဝ့ၢ်ကိးဖျၢၣ်ဒဲးန့ၣ် အိၣ်ဒီးပယီၤသုးလီၤ. အဃိန့ၣ်ဒီး သုကထံၣ်ဘၣ်ဝဲတၢ်လီၢ်တတီၤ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 သ့ၣ်တဖၣ်အံၤန့ၣ် ပယီၤသုးန့ၣ်အိၣ်ကတၢၢ်တၢၢ်လီၤအဝဲန့ၣ်. အဃိဒီးတၢ်ဒုးန့ၣ် ပှၤတနီၤဒုးကဆိကမိၣ်လၢညီကၣ်ကံာ်နာ်က့န့ၣ် အတညီကၣ်ကံာ်ဒံးဘၣ်မ့ၢ်လဲၣ်. သုကထံၣ်ဝဲတၢ်လီၢ်လၢ ဝ့ၢ်ပှဲၤဖျၢၣ်လဲၣ်န့ၣ် ပယီၤသုးအိၣ်ကိးဖျၢၣ်ဒဲးလီၤ. ဒီး ပတဲလဲၣ် နကမၤဝဲဒၣ်လၢန့ၢ်ဝ့ၢ်ကိးဖျၢၣ်ဒဲးအဂီၢ်န့ၣ်ဒုး ငါကလၢတၢ်ဆၢကတီၢ်ဒုးဖးယံာ်ညါ, ယဆိကမိၣ်န့ၣ်မး အဒိယသိးလၢကမၤမိၢ်အံၤ ကမၣ်မၤအီၤအံၤ ပယီၤအိၣ်, ပမၤန့ၣ်ပယီၤအိၣ်, အဒိန့ၣ်ထီၣ်ဖီခိၣ်လၢတၢ်ဖီခိၣ် မီၣ်လမၠဲၣ်မ့ၢ်ပယီၤအိၣ် ခီမီန့ၣ် ပယီၤသုးန့ၣ် အိၣ်ဒံးကတၢၢ်တၢၢ်အိၣ်ဒံးဝးဝးလီၤ. အိၣ်ဒံးတၢ်တခါလၢပယီၤန့ၣ် အဝဲဒၣ် အကဟံးန့ၢ်ဝဲတၢ်ဂံၢ်တၢ်ဘါဒီး အကဆီၣ်ထွဲမၤစၢၤလိာ်သးလၢသုးတကိးသုးန့ၣ် အဂံၢ်ဘါဒီးတအိၣ်အါလၢၤဘၣ် မ့ၢ်လဲၣ်. အဝဲဒၣ်ခီဖျိလၢကဘၣ်တဂၤဒီးကစၢ်တၢ်လီၢ်ဝဲဒၣ်န့ၣ် ကဘၣ်ဟံးဃာ်ဝဲတၢ်လီၢ်မးဒီး ဒီး မ့မ့ၢ်လၢအဝဲဒၣ်အကပာ်တ့ၢ်ဝဲဒီး ကပာ်တ့ၢ်ဝဲကိးတနီၤဝဲနာ်က့ လီၤဆီဒၣ်တၢ်လၢ ဘူးထီၣ်လၢဝ့ၢ်တကူၣ်လီၤလၢဘျီန့ၣ် ဒ်သိးပကိဒီး ပကိဝ့ၢ်ဒီးပယီၤအိၣ်လီၤမး, ပယီၤသုးအိၣ်ဒံးပှဲၤထးတၢ်လီၤ ပကိဝ့ၢ်သ့ၣ်တဖၣ်အံၤန့ၣ် အဝဲဒၣ်ပကိဒီး နမ့ၢ်ကွၢ်လၢပကိဖီခိၣ်နာ်က့န့ၣ် ဒ်သိးလၢ တီအူနာ်က့သ့ၣ်ဂ့ၤ, တီအူနာ်န့ၣ် ပယီၤသုးအိၣ်ပှဲၤပှဲၤလီၤ. ဒီး အကဲဝဲတၢ်ဂ့ၢ်ကီဒုး ဖးဒိၣ်မး ဘၣ်ဆၣ်သနာ်က့ဒုးဒီး ပှၤကညီဒုးအသုးမုၢ်သံၣ်ဘိအိၣ်မ့ၢ်အါဒီး တၢ်စုကဝဲၤအိၣ်မ့ၢ်အါဒုးဒီး ဘၣ်သ့ၣ်သ့ၣ်ဒုးဒီး ဖဲတၢ်အိၣ်သးဆၢကတီၢ်ဒုး ကျဲးစၢးဟံးန့ၢ်က့ၤတၢ်လီၢ်ဒုးကန့ၢ်တနီၤမး, ဒီးမ့မ့ၢ်တၢ်သံကွၢ်ထီၣ်လၢကလဲၤ ခဲခဲဒုးအပတီၢ်လၢပယီၤသုးဒုးကလီၤပှီၢ်တလီၤပှီၢ်ဘၣ်, မ့ၢ်လဲၣ်အဝဲဒၣ် အဒိယသိးတဝဲဝ့ၢ်ရဲၣ်န့ၣ်, တဝဲဝ့ၢ်ရဲၣ်န့ၣ် ပယီၤသုးအိၣ်ပှဲၤပှဲၤဒၣ်တၢ်လီၤ တဝဲဝ့ၢ် ကပျးတဝဲဝ့ၢ်အိၣ်ဖဲလဲၣ်. အဒိတုၤလၢနမ့ၢ်ထီၣ်န့ၢ်ဝဲသိးလၢတဝဲဝ့ၢ်သ့ၣ်ရၢၢ်လီၤဒုး အအံၤတဝဲယါအံၤ, အအံၤတဝဲဝ့ၢ်သ့ၣ်ရၢၢ်န့ၣ် အဒိယသိး လၢ တနီသရံၣ်တပၤန့ၣ် နမ့ၢ်ပၢဘၣ်ဝဲတဝဲဝ့ၢ်ဒုးလီၤ တဝဲဝ့ၢ်ယါရၢၢ်န့ၣ် အဝဲန့ၣ် အလီၢ်လၤအိၣ်မး အဝဲန့ၣ် နတၢ်မုၢ်လၢ်အိၣ်ဖးဒိၣ်ညါမး ခါဆူညါအဂီၢ်န့ၣ်, နာ်က့အီၤဒုးန့ၣ် ခဲခဲအီၤဒုးန့ၣ် အပတီၢ်လၢကပၢဘၣ်တဝဲဝ့ၢ်အီၤဒုးဒီး တအိၣ်တက့ၢ်ဘၣ်, အအံၤတဝဲဝ့ၢ်ယါန့ၣ် အဃိန့ၣ် တနီသရံၣ်န့ၣ် အဝဲတဝဲဝ့ၢ်န့ၣ် အကဲနီၣ်ဂံၢ်တၢလီၤမး, တနီသရံၣ်န့ၣ် နမ့ၢ်ပၢဘၣ်ဝဲတဝဲဝ့ၢ်န့ၣ် ဒ်ဘျီန့ၣ် ခီမီတၢ်လီၢ်လၢဂၤဘၣ်အံၤန့ၣ် နပၢဘၣ်အီၤလၢဃၣ်ဃၣ်လံမး အဝဲန့ၣ် ဒ်သိးတနီသရံၣ်တပၤန့ၣ် အဝဲတဝဲဝ့ၢ်န့ၣ် ခဲခဲအိၣ်ဒၣ်လၢပယီၤသုးအတၢ်ပၢတၢ်ပြးဖီလာ် ပယီၤသုးအိၣ်, ပယီၤသုးတၢ်ဘံၣ်တၢ်ဘၢအိၣ်ဒၣ်ဝးဝးလီၤမး, အဝဲန့ၣ်တဝဲဝ့ၢ်မးနီၤ, အဒီးဝ့ၢ်န့ၣ် ဒီဒူၣ်ဝ့ၢ်လၢအဒိၣ်ထီၣ်ဝ့ၢ်လၢအဆံးအီၤန့ၣ် ပယီၤသုးအိၣ်ဝးဝးလံလီၤ. ဘၣ်ဆၣ်သနာ်က့ဒီး ဒ်သိးယတဲလီၤ အကဲဝဲတၢ်ခွဲးတၢ်ယာ်တခါလၢပှၤကညီဖိအီၤဒုးဒီး မ့ၢ်ဟံးန့ၢ်က့ၤဝဲတၢ်လီၢ်ဒုးကန့ၢ်ဒုးကန့ၢ်မး လီၤလီၤဆဲးခါ ခီဖျိလၢပယီၤသုးဂံၢ်ဘါအီၤဒုးန့ၣ် တဲလဲၣ်လီၤစှၤ, အဃိန့ၣ်ဟံးဝဲကန့ၢ်ဒီး ဟံးဝဲကန့ၢ်နၤဝဲဒၣ် ကန့ၢ်တုၤဖဲလဲၣ် ကန့ၢ်ဆံးယံာ်လဲၣ်, ကဟံးဝဲစဲးန့ၢ်ဒံးထံထဲလဲၣ်အီၤဒုး ပတဲတဘၣ်ဘၣ်မး. အဃိန့ၣ်ဒီး တၢ်ဒုးအီၤဒုးန့ၣ် ဒ်သိးယတဲလၢညါတဘျီလီၤ, တၢ်လၢကီၢ်ပယီၤအံၤန့ၣ် အတဒ်သိးထံကီၢ်ဂၤဘၣ်. တၢ်ဒုး တၢ်လၢကီၢ်ပယီၤန့ၣ် တၢ်ဒုးဆူၣ်နၤ တက့ၢ်တၢ်ဒုးဆူၣ်လၢတၢ်ယီၤခါလီၤ. တၢ်စူၤခါလီၤန့ၣ် တၢ်ဒုးတၢ်ယၤန့ၣ် အလီၤစၢ်, ဘၣ်မနုၤလဲၣ် တၢ်စူၤခါန့ၣ် နဒုးတၢ်တညီလီၤဘၣ်. တၢ်လီၢ်န့ၣ် လီၤဝဲတၢ်ဃၢထံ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 ဝဲဒၣ်ပၢ်အံၤ, အအံၤတၢ်သ့ၣ်တဖၣ်အံၤန့ၣ် တၢ်တုၤခါန့ၣ် ထံလဲလဲလီၤ, ထံလဲလဲလီၤ ပှၤသူၣ်ဘၣ်ဘုသူၣ်ဘၣ်ဟု, အဃိန့ၣ်ဒီး ပတဲမးလၢတၢ်ထံလဲလဲအဃိန့ၣ်ဒီး တၢ်ဒုးတၢ်ယၤအဂီၢ်န့ၣ် လၢတၢ်စူၤခါန့ၣ် နဒုးတၢ်တညီဘၣ်, နဘၣ်ဒုးတၢ်ကီမး, ဝဲ နစံၣ်ထီၣ်စံၣ်လီၤသ့ၣ်ကီမး, နာ်က့ဒုန့ၣ် တၢ်စူၤခါအီၤန့ၣ် ပှၤဒုးတၢ်သ့လၢကစၢၢ်ကျိ, ကစၢၢ်ကျိန့ၣ်ထီၣ်ဒီးမၤတပ့ၢ်က့ဘၣ်, တၢ်ဂၢၢ်တၢ်ချံၣ်တၢ်, အဃိန့ၣ် အဝဲဟီၣ်ကဝီၤသ့ၣ်တဖၣ်န့ၣ် ကဲဝဲထံလဲလဲလီၤ တၢ်စူၤခါအဃိန့ၣ်, တၢ်မ့ၢ်စူၤခါန့ၣ် တၢ်လၢလီၤလၢဝ့ၢ်ပူၤတၢ်ဒုးလီၤစှၤ, ဒီးဘၣ်သ့ၣ်တၢ်ဒုးကါထီၣ်က့ၤလၢကစၢၢ်ကျါကျိၤကျါ, နာ်က့န့ၣ် မ့မ့ၢ်လၢတၢ်ယီၤခါအီၤဒုန့ၣ် တၢ်ဒုးဝဲန့ၣ် ကလီၤကဆိၣ်ကဒါက့ၤလၢ အဝဲဒၣ်လီၤကဒါလၢခူပူၤဝ့ၢ်ပူၤထီၣ်လၢ တၢ်ဖီလာ်တကုာ်မး, မ့ၢ်လၢပယီၤခီန့ၣ် အ geopolitics န့ၣ် အိၣ်ဒ်န့ၣ်, အဃိန့ၣ်ဒီး မ့ၢ်ကွၢ်လၢတၢ်အိၣ်သးဖီခိၣ်လၢတၢ်ဆၢကတီၢ်ခဲခဲအံၤန့ၣ် တၢ်ဆၢကတီၢ်က့ၤတအါလါလီၤ, လၢခဲခဲအံၤန့ၣ် လါ April ထီၣ်လံ, April May လါ June န့ၣ် တၢ်စူၤလီၤလံ မ့ၢ်ဧါ, တၢ်စူၤ April May န့ၣ် တၢ်စူၤလီၤလံ, လါ May န့ၣ် April May, April May June တၢ်စူၤလီၤ အဃိန့ၣ် ခဲခဲန့ၣ် တၢ်ဒုးန့ၣ် ကီၢ်ပယီၤန့ၣ် တၢ်ဒုးကစဲးဆူၣ်ဒံးခံလါဘျဲၣ်မး, တလါ April လါ May တလါ, တလါ June တလါ, April May June, တၢ်ခံလါန့ၣ် တၢ်ဒုးကဆူၣ်ဒံးမး, လါ May န့ၣ် လါ June န့ၣ် ပယီၤကီၢ်န့ၣ် တၢ်ဒုးကဆူၣ်, ခီမီ ပှၤလၢအဟူးဂဲၤသ့ၣ်တဖၣ်န့ၣ် ဟူးဝဲကညီ, ဒီးတစးလၢလါ June, လါ June မးနီၤ တုၤလၢ July လါ July ထီၣ်တဝာ်ဘျီန့ၣ် အဝဲန့ၣ် တၢ်စးထီၣ်စူၤလၢကအိၣ်လီၤ ဘၣ်တတီၤန့ၣ် တၢ်စူၤအဃိန့ၣ် ဘၣ်ဃးလၢတၢ်ဒုးတၢ်ယၤတၢ်ဟူးတၢ်ဂဲၤန့ၣ် ကလီၤစှၤလီၤ. အဃိန့ၣ်ဒီး ပယီၤကီၢ်န့ၣ် ပကဘၣ်ခိးကွၢ်ဒီးလၢ ခံလါတီၢ်ပူၤ, ပတဲမးလၢခံလါဒီးတဝာ်တီၢ်ပူၤန့ၣ် တၢ်သွံၣ်ကီၢ်လၢပယီၤသုးကလီၤပှီၤ တလီၤပှီၤဘၣ် လ့တက့ၤတလီၤပှီၤ ခံလါတဝာ်တီၢ်ပူၤ, ဘၣ်ဆၣ်သနာ်က့န့ၣ် ပကဘၣ်ခိးကွၢ်ဒီးလၢ ခဲမိၢ်တနံၣ်ဒီး လၢ 2025 ဂီၢ်ဂီၢ်မးနီၤ ကဘၣ်ကွၢ်ဒီးလၢ 2025 ဒီးပယီၤ ကီၢ်ပယီၤတၢ်ဂ့ၢ်ကီန့ၣ် ကနုာ်လီၤဝဲဒၣ်လၢဘၣ်ဃးလၢပယီၤသုးဟံးတၢ်စိတၢ်ကမီၤတဝီညါအံၤန့ၣ် ကပှဲၤဝဲဒၣ် 5 နံၣ် ကနုာ်လီၤဝဲလၢ 5 နံၣ်မးနီၤ ခဲမိၢ် 2025 န့ၣ် ဒီးတၢ်ဒုးန့ၣ် အကဘၣ်ပတုာ်ဝဲတစ့ၢ်ဖိ ဖဲပတဲလၢ လါ July လါ July August September, September ခီမီတၢ်ဒုးကဘၣ်ကတုာ် 3 လါ October မး October န့ၣ် ကစးထီၣ်တၢ်ဒုးန့ၣ် ကဘၣ်ကစးထီၣ်ဒီးဖဲန့ၣ် October November December ဒီးတၢ်ဒုးန့ၣ်စဲးလဲၤဝဲဒီးဖဲန့ၣ်ဒီး ခဲမိၢ်တနံၣ်ဒီး အဃိန့ၣ် ပကဘၣ်ခိးကွၢ်လၢခဲမိၢ်တနံၣ်န့ၣ် တၢ်အိၣ်သး ဘၣ်ဃးလၢတၢ်ဒုးတၢ်ယၤလၢပယီၤကီၢ်န့ၣ် မ့ၢ်အကဆူၣ်ထဲလဲၣ် မ့ၢ်ကမၤဒ်လဲၣ် ဒီးပယီၤနာ်က့န့ၣ် ပယီၤန့ၣ် တၢ်အိၣ်သးန့ၣ်မ့ၢ်နးထီၣ်ဒီး ပယီၤသုးန့ၣ် တၢ်အိၣ်သးမ့ၢ်နးထီၣ်လီၤဒီး အဝဲကစးထီၣ်သူဝဲတၢ်စုကဝဲၤလၢ အပတီၢ်ထီဒီး အဝဲကစးထီၣ်သူဝဲတၢ်စုကဝဲၤလၢ အတဟီၣ်ဆူၣ်ထီၣ် ပတဲလဲၣ်မးနီၤ ဘီလၢဒိၣ်သ့ၣ်တဖၣ်န့ၣ် ယသးလၢကျိမ့ၣ်အူမ့ၢ်ဂ့ၤန့ၣ် ဘၣ်သ့ၣ် ဝဲဒၣ်ဘီလၢနမ့ၢ်ခးလီၤလီၤဒီး ကဲထီၣ်တၢ်လီၢ် ကဲထီၣ်တၢ်လူဒီလူဒီလူယဲန့ၣ် ဘၣ်သ့ၣ်န့ၣ် ခါဆူညါန့ၣ် ပယီၤန့ၣ် ကစးထီၣ်သူဝဲမး တုၤလၢအဝဲမ့ၢ် အဝဲအိၣ်မူဝဲမ့ၢ်တသ့ဘၣ်ဒီး တၢ်ကီတၢ်ခဲမ့ၢ်ဒိၣ်ဘၣ် ဒိၣ်ဒိၣ်ထီထီန့ၣ်မး အဝဲန့ၣ်မ့ၢ်တၢ်တခါလၢပဘၣ်ခိးကွၢ်မး အဃိန့ၣ်ဒီး နာ်က့တမံၤတမံၤဝဲဒ်ဒီး ပကဘၣ်ခိးလၢခဲမိၢ်တနံၣ်ဒီးတၢ်အိၣ်သး အဃိန့ၣ်ဒီး တနံၤညါဒီးကတဲပှဲၤအံၤလီၤ.